ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤနီၤ, ဒီပုၢ်ဝဲၢ်သ့ၣ်ကိးဂၤဒဲးနီၤအံၤ, ဖဲန့ၣ် ပကစးထီၣ်ဒိတၢ်အိၣ်မူနီၤ, ကညီမုၣ်ဖိသၢဂၤလွံၢ်ဂၤနီၤ, ဘျီဒုန့ၣ် ခီကွၢ်န့ၣ် ကနဲၣ်နၢ်သွါနီၤ, တဂၤဝံၤတဂၤ, တဂၤဒုဒီးအမံၤဒ်လဲၣ်, အသးအိၣ်ပှဲၤနံၣ်လဲၣ်, ဘျီဒု သုကွၢ်မ့ၢ်ဂ့ၤအီၤဒုမ့ၢ် ကိးတံာ်တာ်, ကိး like ကိး share ကိးတံာ်တာ် မ့ၢ်စၢၤဘၣ်က့မ့ၢ်နီၤ, အကဲ ဒ်သိး ပစးထီၣ်မၤဒၣ်တယဲၢ်ဒံးက့ဘၣ်နီၤ, ပှၤသ့ၣ်ညါဘၣ်တအါဒံးက့ဘၣ်နီၤ, တုၤလၢခံဘျီဒီး သုကွၢ်မ့ၢ်မ့ၢ်ဒီး ကိး like ကိး share ကိးတံာ်တာ် မ့ၢ်စၢၤယဲနီၤ. အံၤနီၤ ကညီမုၣ်ဖိတၢတဂၤနီၤ, ကစးထီၣ်စးနမံၤနသၣ်နီၤ, ဒ်သိး အဝဲနတၢ်ကူၣ်ဘၣ်ကူၣ်သ့အိၣ်မနုၤလဲၣ် ကစးထီၣ်စးနၤနီၤ, နမံၤဒ်လဲၣ်. ယၤအံၤန့ၣ် ယမံၤလၢဖီဂ့ၤ, ယမံၤဖီဂ့ၤန့ၣ် တၢ်ကူၣ်ဘၣ်ကူၣ်သ့လၢအဒိၣ်ထီၣ်တအိၣ်ဘၣ်, အိၣ်ဖဲယမၤလိဘၣ်ကံၤထါအံၤလီၤ. ပုၢ်ဖိဝဲၢ်ဖိလၢကီၢ်ပူၤကီၢ်ချၢဒီး မ့ၢ်ထံၣ်လီၤပှၤဒီး ကိး like ကိး share ပှၤက့ယၤ, ယမၤလိသ့ကံၤထါမ့ၢ်လီၤ, မ့ၢ်ကမၣ်ဒီး ခွဲးလိပှၤက့ယၤ, မ့ၢ်ဘၣ်ကမၣ် ကွၢ်မ့ၢ်ဂ့ၤဒီး ကိး like ကိး share ပှၤမ့ၢ်အါ, ကိးတံာ်တာ်ပှၤမ့ၢ်အါ, ပုၢ်ဖိဝဲၢ်ဖိတၢ်ဘျုးလီၤ. ကညီမုၣ်ခံဂၤတဂၤ ယၤနီၤ, အဝဲဒၣ်အံၤမ့ၢ်နီၢ်ဖီထူ, ဘျီဒု ယမၤလိတၢ်တသ့နီတမံၤဘၣ်နီၤ, အဝဲဒၣ် ဘျီဒု ယမၤလိတၢ်တသ့နီတမံၤ, ယမၤလိဝဲဒၣ် ကံၤထါတခါ, မ့ၢ်ဝဲလဲၣ်, တၢ်လဲၤတၢ်ပံၤဧါ, တၢ်ပံၤနီၤ, အဝဲဒၣ် ယဘၣ်တဲလၢခီၣ်ထံးဒီးဘၣ်နီၤ, အဝဲ ယမၤလိတၢ်တသ့နီတမံၤဘၣ်နီၤ, ယမၤလိဝဲဒၣ် သ့ဝဲဒၣ်တၢ်အူပံတခါအံၤ, ဘျီဒုဒီး ယမံၤန့ၣ် ကိးဝဲဒၣ်လၢနီၢ်ဖီထူလီၤ, တၢ်ဘျုးလီၤ. ကညီမုၣ်ဖိသၢဂၤတဂၤ, ကညီမုၣ်ဖိသၢဂၤတဂၤ. အမံၤဒ်လဲၣ် ကညီမုၣ်ဖိ တဲပၠးလီၤ. ယဝဲဒၣ်န့ၣ် ယမံၤနီၢ်ဖီက့, ယသးနံၣ်အိၣ် 15 နံၣ်, တၢ်ကူၣ်ဘၣ်ကူၣ်သ့ယမၤတဘၣ်ဘၣ်, ယမၤထါဘၣ်တဖျၢၣ်လီၤ. ယနီၢ်ခံဂၤမ့ၢ်မၢယမၤဒီးယဘၣ်မၤ, မ့ၢ်ကမၣ်ဒီးပျဲးတီယၤက့, ဝံသးစူၤက့, မ့ၢ်မုာ်ဒုကနၣ် မ့ၢ်မုာ်ဒုကိး like ကိး share န့ၢ်ယၤက့. စးထီၣ်သးဝံၣ်တၢ်လီၤ, ဆးမသံဆးမဘါ, အံၤမၤနီၣ်ပျဲၢ်, ကနၣ်မ့ၢ်မုာ်ဒုကိး like ကိး share က့. တလါအီကျါဝဲခူၣ်ဒုလါ, နီၣ်ထီၣ်ဘၣ်က့ၤဒ့မုၢ်ဒါ, မဲာ်တူသူပျဲၢ်ဖိဂီၤဂီၤဘီပာ်ကပီၤ, တမ့ၢ်လၢအဒိၣ်ထီၣ်သီ, စီၤထံနၤလီၤအဲၣ်စီၤသးစီၤစီၤကအဲၣ်အီၤ နီၢ်ဘီပူၤဝါခိၣ်ဒုလါ, နီၣ်ထီၣ်ဘၣ်က့ၤဒ့မုၢ်ဒါ, မဲာ်တူသူပျဲၢ်ဖိဂီၤဂီၤဘီပာ်ကပီၤ, တမ့ၢ်လၢအဒိၣ်ထီၣ်သီ, စီၤထံနၤလီၤအဲၣ်စီၤသးစီၤစီၤကအဲၣ်အီၤ ပဒိၣ်ထီၣ်သီကမၤထါအဲၣ်ဘၣ်ဘၣ်ဘၣ်, မၤ တနၤတနၤလံ မၤမ့ၢ်လီၤ. ဒိၣ်ထီၣ်သီခွံခွံလၢ်လၢ်, မိၢ်ပၢ်အဲၣ်ဒိးမၤခွံသး, တလၢထီၣ်မိၢ်ပၢ်မဲာ်ညါ, လူၤန့ၢ်ပိာ်ခွါ, မ့ၢ်ညီမၢလူၤန့ၢ်အဖး, နတၢ်အဲၣ်ခွါနတဲစး, နီၢ်မုၢ်ဒီမုၢ်ဝါ ကၠီလီၤအသိးလၢပီလၢ, ကသးဂိၢ်ဖီလၢလီလၢ, ကမျၢၢ်နုာ်လၢနီၢ်အဘျုး အိၣ်တဝီဖၢလၢပလၢ, ကစၢ်ကွံာ်တဝီနီၢ်မုၢ်ဒိၣ်, စၢယီၤခါလီၤနီၢ်လၢ်လ့, ယုၢ်ဖုသးလီၤသံလၢအ့, စကံမုၢ်ဝါထီၣ်ဆၢကျဲ, ဖုနီၢ်ဘၣ်နကျဲလီၤဝဲကၠီအံၤ ဝဲကၠီနအိၣ်စၢယဲ, နီၢ်ဖုလၢအ့, ဖုမုၢ်တံၤပၢလၢခီ, တံၤပၢလၢဝဲကၠီလီၤလၢအ့, တနၤ တနၤ တၢ်အသီနသးနီၢ်ယီၤ, မုၢ်မုၢ်မုၢ်စီနထူၣ်ထီၣ် နသးနီၢ်ယီၤဝဲကၠီကၠီ, ဟဲဟးလီၤဘိးထီၣ်မုၢ်, တၢ်လီၢ်ကျီ ဖုမုၢ်ဘၣ်စိာ်မိၢ်နဝဲကၠီအံၤ, ဖုဘၣ်ဂၤ တၢ်နံၤဂၤလီၤ မ့ၢ်တၢ်ပုၢ်ဃ့အီၤ, ဖုမုၢ်သးအီလီၤတီ ပဘၣ်ဘ့ၣ်ထံသကိး, ကဲဘၣ်မုၢ်ယိၤ ဆိကမိၣ်လီၤသးတၢ်မၤလီၤ, ဝဲကၠီဝဲကၠီ ဖုမုၢ်သးကတီၤ, ဝဲကၠီဝဲကၠီ ဖုမုၢ်သးကတီၤ, ကျိလီၤသီကၢ်နံၤဂၤလီၤ မ့ၢ်တၢ်ပုၢ်ဃ့အီၤ, ကျိလီၤသီကၢ်နံၤဂၤလီၤ မ့ၢ်တၢ်ပုၢ်ဃ့အီၤ, ဖုမုၢ်သးအီလီၤတီ ပဘၣ်ဘ့ၣ်ထံသကိး, ကဲဘၣ်မုၢ်ယိၤ ဆိကမိၣ်လီၤသးတၢ်မၤလီၤ. ကျိလီၤသီကၢ်နံၤဂၤလီၤ မ့ၢ်တၢ်ပုၢ်ဃ့အီၤ, ဖုမုၢ်သးအီလီၤတီ ပဘၣ်ဘ့ၣ်ထံသကိး, ကဲဘၣ်မုၢ်ယိၤ ဆိကမိၣ်လီၤသးတၢ်မၤလီၤ. ညါဘီၣ်, ဒီးယတဲမုၢ်တၢ်ဒၣ်မၤထးဘၣ်ဒီးဒိၣ်ထီၣ်, မၤထးဘၣ်ဒီးနမၤထးတဂၤ ဘီၣ်ထံတဂၤ တဂၤတဂၤ မၤဖံးကွၢ်, မၤထးယဂၤ ကျါမုၢ်ဖီဘီအ့လီၤကွံန့ၣ် လၢမၤဘၣ်, မၤဘၣ်, ဂဲၤဘၣ်ဘၣ်ဆိ, မၤတဘၣ်, ပှၤယမၤထး ယဒၣ်ယမ့ၢ်ဂဲၤယမၤထးတကဲလၢ ကျဲနူဖီဘီအ့လီၤကွံ သရၣ်ဒီးဖုဖံအစၢ်နဂ့ၤ, ကလါလၢပဒုးစဲခါ သးကလီၤစဲကျီၢ်ကီနံၤ ဖယိၤဂ့ၤကျဲမုၢ်ခီဂံၢ် ကဲဖံနီၣ်ဒ့ၣ်ဝဲမှံ ယိၤလၢမၢဖီကီၢ်မုၢ်ဂုၢ် ဟဲလီၤဆိဝဲသးနီၣ်ထံ ဘၣ်သိၣ်လီၤခီယိၤမဲာ်နံၤဘံလီၤမဲာ်ယိၤလီၤကွံဒီးမဲာ်ထံ ခွဲး နီၢ်နီၢ် ယကအဲၣ်ဆိ နီၢ်နီၢ်အဲၣ် ဒ်မုၢ်ယၤယအဲၣ်ဆိ, နတၢ်လၢယတအဲၣ်နီတဘျီလၢၤ, ပအိၣ်ခိးတကဲလၢၤဘၣ် ယကအဲၣ်ဆိ, ယကအဲၣ်ဆိလီၤ, ယအဲၣ်ဆိလီၤ, နဒိၣ်လၢညါဘၣ်လီၤတဲ, တအဲၣ်ဒံးဘၣ်အိၣ်ခိးဘၣ်တကၠိၢ်ဖိသၢ, နဝဲယအိၣ်သးဆိယဝၤလံဒီး နဘၣ်သးဆိ ပှၤပိာ်ခွါလီၤ. တၢ်ဘၣ်သးမၤဘီ နနီၢ်ခီၣ်ဒ့, မၤဘီသုခီၣ်ဒ့ကိးဂၤဒဲးလီၤ, ဒိၣ်ခီၣ်ဒ့ဧါ, နဒိၣ်လၢညါတအဲၣ်ဒီး, ဘၣ်အိၣ်ခိးပဝဲက့ယၤနအဲၣ်ဆိလၢ, အဲၣ်ဆိလၢ, ဘၣ်အဲၣ်လီၤလၢနီၢ်ခံဒီး နဘၣ်ဟဲဖိဆံၣ်သၣ်န့ၣ်, ဘၣ်ဟ့ၣ်ဘျိကလဲာ် ဘၣ်သးမတၤလဲၣ် လဲၤလိၣ်ဘၣ်န့ၣ်, ဘၣ်သးတၢ်ဝဲ ဘၣ်သးလၢလဲၤပှၤဒီးမုၢ်နီၢ်ပှၢ်ဒီး, ဘၣ်သးလဲၤနၤ ဆ့ကၤမတၤလီၤ ယမ့ၢ်မၤဘီခီၣ်ဒ့န့ၣ်, နီၢ်နီၢ်ကတဲသု, မ့ၢ်ဘၣ်သးနမၤကိးဂၤဒဲးလီၤ မၤဘီစုဒ့ခီၣ်ဒ့ဘၣ် နမၤယၤမၤဝံၤလီၤ, နမၤနီတဘျီဘၣ် နဘၣ်နီတဘျီန့ၣ်, ဘၣ်လံဧါ, နဃုဘၣ်, ဃုဘၣ်, မ့ၢ်တၢ်ခါအံၤပပိာ်ခွါနပိာ်ကျဲမ့ၢ်ထံၣ်န့ၣ်, မ့ၢ်က, ဃုဘၣ်ဘၣ်လဲၣ်, အဆိဒီးဆိန့ၣ်, တၢ်ဂၤကၢ်နလိၣ်ဘၣ်ယၢ်ဖးဒိၣ်, တၢ်ဂၤကၢ်နတလိၣ်ဘၣ်ယၢ်ဖးဒိၣ် ဧါ, ယလိၣ်ဘၣ်အဃိန့ၣ်, သုတမၤနီတဘျီဘၣ် ယကမၤဆိ, မ့ၢ်ကနလဲၤဃုဒ်သိးသိးဝဲယၤ, မ့ၢ်လဲၤဃုန့ၣ်ယၤ, ဘၣ်ဟဲကွဲန့ၢ်ယၤဂၤက့နီၤ, နဝဲ, ပမ့ၢ်ဘၣ်န့ၣ် ဟဲက့ၤကွဲမ့ၢ်ဖံကိးဖုတၢ်လၢလီၤနီၤ, ပကမၤဖဲတၢ်ဂီၤခါလီၤ တုၤလၢ တၢ်ကိၢ်ဟီၣ်တၢ်လါခါမၤဝံၤတဘၣ်, မၤလိၣ်ဘၣ်ဖဲတၢ်ဂီၤခါလီၤ, ယလိၣ်ဘၣ်ဖဲတၢ်ဂီၤခါလီၤ, အဲၣ်ဝဲဘူးဝဲ, ဘူးဝဲကပျၢ်လီၤ, ယမ့ၢ်အဲၣ်ဒိးအဲၣ်တၢ်တၢ်လီၤ, ယအဲၣ်တၢ်ဝဲဘၣ်, ယဒၣ်န့ၣ်ယအဲၣ်ကတၢၢ်ဘၣ်, တၢ်ကိၢ်ဟီၣ်ဘၣ်ယကမၤတကုာ်တကျီ, နမၤတကုာ်လီၤ, န့ၣ်မ့ၢ်နီၤလီၤ, နီၢ်ဖိ မၤတကုာ်တကျီ, မၤသၢလါ, မၤကတၢၢ်တၢၢ်ကျါ, အဖုအထီမၤကတၢၢ်တၢၢ်ကျါ, တၢ်လါဘ့ၣ်, တၢ်လါထီ, ယဲန့ၣ်မၤတကုာ်, တကုာ်, တၢ်န့ၣ်နမၤညီနံၣ်တၢ်တကုာ်ဒီး, သ့ၣ်ညါက ခံမၤယဲၢ်ပှၤ, ကတၢၢ်တၢၢ်လၢ်, တဲလၢဟီတဲဘၣ်ပှၤလၢက့ၤလီၤ, ကတၢၢ်တၢၢ်လၢ်, ဟဲတၢ်တဲစၢ်လီၤ, တၢ်ဒ့မ့ၢ်စံးသ့ၣ်ဒ့ဝဲဘၣ်ကဲပမၤထါလၢပဘၣ်, မ့ၢ်လဲၤလီၤ ဘၣ်အိၣ်လီၤ ဒီလိပျီမး ကတဖးနီၤ လိပျီမး ကဟါ ကကျိဆံယဲ ကကျိဆံယဲ နဲနဲလိဆံဘၣ်အိၣ်လီၤ ဒီလိပျီမး ကတဖးနီၤ ခူလိပျီကဟါ မၤဆံဆူလံ, မၤဆံဆူလံ, တန့ၢ်ယၤမၤဆံဆူလံ, ယမၤလၢဘၣ်ဆူလံ ဆီဘၣ်ဘၣ်, ဘၣ်ဘၣ်, ဘၣ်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 ခဲလၢာ်လီၤ, ဘၣ်ပဒ့ဒၣ်လီၤ ဘၣ်ဘၣ်ခဲလၢာ်လီၤ, ယဘၣ်ဒ့ဒၣ်, ဒ့ ဆံဝါနဲၣ်ဘၣ် ဘၣ်ဒိၣ်မး, ဆံဝါနဲၣ်ဒၣ်, ဆံဝါနဲၣ်ဒၣ်, လါတကူ, အိၣ်ဆီလါတကူ, မ့ၢ်လါတကူ, မ့ၢ်လါတကူ ပၢ်ညါလီၤမူ, ပၢ်ညါလီၤမူလီၤ, အဆံဆူလီၤဘၣ်ကွဲး, တၢ်ဆံဆူ, တၢ်ဆံဆူ, ဘၣ် မၤဆံဆူလီၤဘၣ်, အိၣ်ဆီလါတကူ, မၤမ့ၢ်ဘၣ် မၤတနုၤနုၤ တၢ်မၤစၢၤဘၣ်ဘျီ အဆံဆူလီၤကွဲး, ဝဲန့ၣ်, ပကတရံးပလီၢ်ဝံၤလံ ပကအီၣ်မ့ၤအီထံလီၤ, အီၣ်မ့ၤ, ယပုၢ်လၢကီၢ်ပူၤကီၢ်ချၢမ့ၢ်ထံၣ် ဒီး, တကိးလၢကီၢ်ချၢန့ၣ် ယမ့ၢ်ထံၣ်လီၤဘၣ်ပှၤန့ၣ် ကိးလဲၤကိးဆဲးဘၣ်, အဝဲယလၢမ့ၢ်ဘိသ့ၣ်မ့ၢ်ထံၣ်ယၤကိးလဲၤကိးဆဲးယၤထံၣ်နီၤ, ယူဘံၣ်, စီၤဘံၣ်ယူ စီၤဘံၣ်ယူထူသ့ၣ်ညါ, သုသ့ၣ်ညါဒံးဘၣ်လၢအဝဲ, ပှၤန့ၣ်ကိးလဲၤကိးဆဲး, ကိးလဲၤကိးဆဲး, ယပုၢ်လၢကီၢ်ပူၤကီၢ်ချၢ ဖိဒိၣ်ကၢ်လံ ပအီၣ်မ့ၤလီၤဝဲ ပလီၤပှ့ၤညါန့ၣ်, ပလီၤပှ့ၤပကရ့ၣ်, အီၣ်မ့ၤအီၣ်မ့ၤကိးဂၤဒဲး, အီၣ်မ့ၤကိးဂၤဒဲး, မ့ၢ်ပဲတၢ်အံၤ, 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 ဒီးကိၢ်, ကစိညါဒီး, ဝံၤမးဒီး ဒီးဝဲကွၢ်လီၤဝဲထံၣ်ဝဲဒုး, တဲလိၤတဲလိၤလၢဝံၣ်ကၢ်, တဲလိၤလီၤ, ပအီၣ်တဲလိၤ လၢဒီဖးလံဧါ, ပအီၣ်တဲလိၤ, တဲလိၤလၢဝံၣ်ကၢ် ဝံၣ်တပှၢ် ကစိညါနီၤ, wow, အီၣ်မ့ၤဒိ, အီၣ်မ့ၤဝံၣ်န့ၣ် အီၣ်မ့ၤဒိ, အီၣ်ကက, အီၣ်ကကညါဘျ့, အီၣ်ကကညါဘၣ်, အီၣ်ကက, ပမ့ၢ်ကဒုးအီၣ်ဂၤ, အကဲသုဖးဒိၣ်မး, ဒိၣ်ကီးကမ့ၢ်ဒုးဒံးဘၣ်, ဒုးဘၣ်ကဲဘၣ်သးပှၢ် ပှၤသးပှၢ်မ့ၢ်ဒိၣ်ဘၣ်ယဲ ဘၣ်အ့ၣ် ကနၣ် ကညီမုၣ်ဖိသၢဂၤဒိၣ်တၢ်ဂ့ၤမးနီၤ, ကွၢ်မဲာ်က့ၤအီၤဒုး ကိး like ကိး share ကိး ติดตาม ကဲန့ၣ်နီၤ, ဒ်သိးသုကွၢ်အီၤမ့ၢ်အါဒီး အကမၤအါထီၣ်ဝဲ တၢ်ကူၣ်ဘၣ်ကူၣ်သ့ခါဆူညါခါဆူနီၤနီၤ တမုၢ်တကိးနီၤ, လၢကီၢ်ပူၤကီၢ်ချၢ, အကဲကညီမုၣ်ဖိလၢနိၣ်ဘိတလါအီၣ်ကျါနီၤ. ကနၣ်, အဝံဖျါကနၣ်လီၤ, တၢ်စ့ တကိးမုၣ်, ယဲတဆိကမိၣ်, အဝဲဒၣ်ယၤအီၣ်မ့ၤယနီၣ်ဘၣ်လၢပလဲၤကိးဘုလၢညါနီၤ, ပှၤအီၣ်မ့ၤလၢ တဘံၣ်ပူၤပာ်, ပဖိအီၣ်မ့ၤလၢသိးနီၤ, ဝံၤအီၣ်ဒီးပဝဲၢ်ပှၤဂၤဒုဂၤဒု, အီၣ်မ့ၤဝံၣ်မး အီၣ်မ့ၤကလီၤတ့ဘၣ်အီထံဘၣ်မး, အီထံကျီဖးဝဲနီၤ, ကလၢကျၢဝံၣ်န့ၣ် တၢ်လီၤတ့ ကိးလဲကိးဆဲးစၢၤပှၤစ့, ကိးလဲကိးဆဲးစၢၤပှၤစ့ ဒီပုၢ်ဒီဝဲၢ်ဝံၣ်တံၢ်ဝဲဒုး, ဘၣ်တၢ်ဒုး အီၣ်တကိး, ပှၤန့ၣ်, အီၣ်တကိး, ဘုၣ်တဲာ်ကိးဖးန့ၣ် နထံၣ်ဃာ်ကွၢ်န့ၣ် ကအိၣ်ကဲဝံၣ်ညါ, ဝံၣ်တပှၢ်, wow, အီၣ်တၢ်ဝံၣ်ပှၢ်, ညါနီၤ, ဝံၤဝံၤအီၣ်လၢကးကးအီၣ်လၢဖးဒိၣ်လီၤအံၤ, ကးကးဝဲ, ဝံၤပှၢ်ဒီး နံၣ်သိးအိၣ်လၢမ့ၢ်, နံၣ်သိးအိၣ်ဒီးတၢ်ဒိးခါယၤ ပဝဲပဝံၤညါ, ဝံသပှၢ်န့ၣ်, ဝံသပှၢ်တၢၢ်လီၤ. ပဝဲဖိလၢကီၢ်ချၢအံၤ တၢ်အီၣ်, တအီၣ်ဘၣ်ဘၣ်, တအီၣ်ဘၣ်ဘၣ်, နံၣ်သိးအိၣ်လၢဝံၣ်မး, နံၣ်သိးအိၣ်လၢဝံၣ်မး, စီၤဒွဲၣ်သူ စီၤဒွဲၣ်သူဝံၣ်မး, နံၣ်သိးအိၣ်လၢလၢ်ဝဲ, ဝံၣ်မး, နီတဝီန့ၣ်န့ၣ် ကဝဲၤန့ၣ်ဒၣ်ထံန့ၣ် ဝံၣ်တပှၢ်လီၤ မိၢ်သၣ်ဟဲထဲန့ၣ်, အီၣ်ဝံၣ်တပှၢ်ဘၣ်ဝံၣ်လီၤန့ၣ်, အီၣ်မ့ၤဒိထါလီၤ, အီၣ်မ့ၤဒိထါလီၤ, ဘၣ်ဒိထါလီၤ, ဘၣ်ဒိထါ, ဘၣ်ဒိထါတၢ်, မိၢ်ဒံးတၢ်ဟဲဟဲဒံးတၢ်ဟီ, အီၣ်တပူၤ လၢပတမၤမၤ FC အတၢ်သးဝံၣ်တဖျၢၣ်ဘျီဒုးမး, အီၣ်မ့ၤမ့ၢ်ဝံၣ်မး, မၤထါတဖျၢၣ်ဘျီဒုး, ဒိလၢထါ, မၤထါဝံၤဘျီဒုး, မၤပတိၢ်ဝဲတၢ်အိၣ်မူဖဲလီၤ. ဘိလီၤအီထံချံနီၤ, ဘိလီၤအီထံချံတၢ်ဆၢထံနီၤ. တၢ်မူလီၤ ဘၣ်တဲကတၢၢ်, အဆံၣ်နီၤ, မ့ၢ်ဒိလၢယဘၣ်လိသ့လီၤ. တဘံၣ်ဒူၣ်ဂ့ၤမးနီၤ, ပှၤညီဟဲကၠီနူကစၢၢ်, အံၤန့ၣ်, တဆိၣ်ယၤ, တဆိၣ်ယဲၢ်ပီၢ်, ခံဘ့ၣ်ခံဘ့ၣ်, အိၣ်အဒိၣ်ဘ့ၣ်ဆံးဘ့ၣ်, ဒိၣ်ဘ့ၣ်ဆံးဘ့ၣ် ယဲၢ်ပီၢ် ဒိၣ်ဘ့ၣ်ဆံးဘ့ၣ်, အကဲနီၤ ကညီမုၣ်ဖိ အဝဲ အဆါတဘံၣ်မ့ၢ်ဘိၣ်သးမးလီၤန့ၣ်နီၤ တဆိၣ်န့ၣ်ယဲၢ်ပီၢ်, တဘံၣ်လိၣ်ဂ့ၤမးလၢကီၢ်ချၢအံၤ, တမၤတၢ်တဘံၣ်ဘၣ်, တဆိၣ်န့ၣ်ယဲၢ်ပီၢ်, ပှၤလၢကီၢ်ချၢဘၣ်သးအီၣ်တဘံၣ်အိၣ်ဂ့ၤ, တဘံၣ်လၢပျၢၤ တဘံၣ်လၢပျၢၤဝဲ, ပှၤတဲဝဲပၢ်ဝဲလၢဟံၣ်ပူၤဂ့ၤယါ, တဘံၣ်, မ့ၢ်အီၤ, မ့ၢ်အီၤ, လၢခံဘၣ်, မ့ၢ်အီၤ, လၢခံဘၣ်, မၤန့ၣ်ဒီးတဘံၣ်က့တကျၢၤဒီး, ဘျၢလီၤဆိ, အမိၢ်တဘ့ၣ်ဖးတဘ့ၣ်န့ၣ် ဒိၣ်ဘ့ၣ်ဆံးဘ့ၣ်န့ၣ်, ဒိၣ်ဘ့ၣ်ဆံးဘ့ၣ်န့ၣ်, ခံဘ့ၣ်န့ၣ်, မ့ၢ်ဧါ, ဝဲဒၣ် ဝဲဒၣ်, ပှၤဒ့မုၣ်ဒါဂၤနီၢ်ဆံး, ဒ့မုၣ်ဒါန့ၣ် ဝဲအီထံန့ၢ်ဘၣ်နီၢ်ဆံး, အတၢ်ခါန့ၣ် ပှၤတယွ့ဝဲဒၣ်, ဃၢမ့ၢ်တံၢ်ခါန့ၣ် တဝံၣ်ယၤ, ဝဲဆါလၢခီထိးမ့ၢ်, အီၣ်ဒီး, အီၣ်တခီ အီၣ်မ့ၢ်ဝံၣ်န့ၣ် အီၣ်ဘိဘိ, အီၣ်မ့ၢ်ဘျီကဘၣ်အီၣ်လၢကါဖဲဒံး, အီၣ်ယၤ, ယၤဒ်တအီယၤ လၢသုမအီ, လၢသုမအီက, ဒိးအီၣ်န့ၣ်သု, ကဘျုးအိၣ်လီၤ. ဆိသးဝဲအိၣ်လၢအံၤစးကွ့ယၤန့ၣ် သုဘိၣ်သးအီၣ်ကါဖဲယၤ, လၢထံအိၣ်လၢအီၤနလိၤကကၠီၣ်ဖဲန့ၣ်, လၢတလးန့ၣ်မး, ဝံၣ်မး, အီၣ်ဝံၣ်အီၣ်တ့ၢ်တ့ၢ်အီၤ, အီၣ်ဘၢဘၢလီၤ, အီၣ်ကဘၢကဘၢလီၤ, အီၣ်ချ့ချ့ကွီၢ်ကတၢၢ်နီၤ, ပာ်လီၤဖဲန့ၣ်, ကညီမုၣ်ဖိဒိၣ်ကၢ်နၤလီၤဝဲဒုး, ကညီမုၣ်ဖိအုလၢ်, ပအဲၣ်ဒိၣ်မး, နီတဘျီလီၤန့ၣ် ပကဟဲဖီအီၣ်ဂုာ်တၢ်နီၤ, ဖီအီၣ်ဂုာ်ဘျီဒုး, အီၣ်လီၤဂုာ်လၢတၢ်ပျီပူၤန့ၣ်, တၢ်နံၤညါဒုး တၢ်ဆၢကတီၢ်တအိၣ်အါဘၣ်မးနီၤ, ပမၤဝဲဟံၣ်ပူၤဃီပူၤလီၤ, လၢနီၢ်တနံၤအီၤ ပကလဲၤမၤလၢဒဲပူၤ, လူလ့ခီၣ်ထံး ပကဟးလိာ်ကွဲသကိး လၢဖီအီၣ်ဖီအီ လၢဟးလိာ်ကွဲလၢဃုအီၣ်ဒ့ၣ်ဃုအီၣ်ညၣ်, အီၣ်လီၤမ့ၤအီၣ်လီၤထံ, ဝံၣ်မး, လၢဟးအီၣ်မ့ၤဘျီဘျီ, ကစၢ်တူၢ် အီၤလီၤ, ကစၢ်တၢ်ထါမဆၣ်လဲၤလဲၤလီၤ, ဖးဘူၣ်ဒီးနီၤ ပှၤမ့ၢ်လိၣ်ဘၣ်ပှ့ၤအီၣ်သ့ၣ်အိၣ်နီၤ ကစၢ်သူလီၤ, ထါမဆၣ်လဲၤလဲၤကသံၣ်တဖၣ်ဘၣ်, တဖံသၣ်န့ၣ် ကစၢ်သူဝဲလၢထၢလၢယနီၢ်ဟံၣ်, ယနီၢ်ကစၢ်သူဝဲလီၤ ထါမဆၣ်အံၤလီၤ. အကဲဒၣ်, စီၤဘံၣ် YouTube, အမံၤစီၤဘံၣ် YouTube, ဟဲကိးယမဲ ကၠီမဲဒုဘျီန့ၣ် စီၤဘံၣ် YouTube ပှၤသ့ၣ်ညါတအါန့ၣ်ဝဲမးနီၤ, အဖျါလီၤလီၤ ကကိး, မ့ၢ်ဘၣ်လဲၤသူလီၤ ပှၤသ့ၣ်ညါသူအါဒံးဧါသူဝဲ, အဝဲပှၤသ့ၣ်ညါအါဒံးဘၣ်, သုမ့ၢ်ဘၣ်သးလီၤကွၢ်န့ၣ်, ပစူၢ်န့ၢ်ယဲၢ်ပီၢ်လၢစီၤဘံၣ် YouTube ပူၤ အံၤ, မးလီၤ န့ၣ်, မးလီၤန့ၣ်, ဘၣ်ဂၤစးဝဲဒၣ်က့ၤ မ့ၢ်လိၣ်ဘၣ်န့ၣ်, ဖိလၢစီၤဘံၣ်ယဲၢ်ပီၢ် ခံဘ့ၣ်န့ၣ်ယဲၢ်ပီၢ်, မ့ၢ်လိၣ်ဘၣ်န့ၣ်, အဝဲဒၣ်န့ၣ်, မ့ၢ်ပဟဲဒိးကးလၢစီၤဘံၣ် YouTube ပူၤအံၤ ပဟဲအီၣ်မ့ၤအီထံဝံၣ်မးဝဲဒုး, ဝံၣ်မး ပဟဲဒိးတၢ် ဖိဝဲဖိလၢကီၢ်ပူၤကီၢ်ချၢ, ဖိဝဲဖိလၢကီၢ်ပူၤကီၢ်ချၢ, မ့ၢ်ဟ့ၣ်ဘါပှၤ, မ့ၢ်ဟ့ၣ်ဘါ, ကိးလဲကိးဆဲး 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 ဘၣ်မ့ၢ်အါလၢ, လၢယဒဲဖိစီၤဘံၣ် YouTube ပူၤအံၤ, ဝံၣ်မး, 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 ကိးလဲကိး, ပကဒိးန့ၢ်ဒီးသုထါတဂၤတဖျၢၣ်တဂၤတဖျၢၣ် ပနၢ်မ့ၢ်မးဒီးကိးဆဲးဝဲမ့ၢ်အါလၢ, ယဝဲလၢကီၢ်ပူၤကီၢ်ချၢန့ၣ်, ထါလၢသ့ၣ်ပူၤအကမျီၤ ပူၤလီၤတူၢ်ယထီၣ်ဘၣ်ကၠီ, မ့ၢ်ဒိးန့ၣ် ယကဒိးဖျၢၣ်က့ၤနီၤ, ဒိးန့ၣ်ဖျၢၣ်, ဖုသ့ၣ်ဝဲသ့ၣ်လၢကီၢ်ချၢ ဖုဖိဝဲဖိ, ယကဒိးထါတဖျၢၣ်က့ၤ, မ့ၢ်ကမၣ်ဒီးပျဲၢ်တီၢ်, ကနၣ်မ့ၢ်မုၢ်ဂီၤဒုးကိးလဲကိးဆဲး, ဘၣ်ကွၢ်န့ၣ် ဝဲဒၣ်, အီၣ်တၢ်လၢပမံၤတံဝံၣ်မး, ယကဒိးထါတဖျၢၣ်, အဝဲဒၣ်, ယကဒိးထါလၢယမၤဘၣ်ဘၣ်လၢကီး, အဝဲဒၣ်, အိၣ်တနါကျဲလၢကီၢ်အံၤ အီၣ်တၢ်ဝံၣ်ယဲဘၣ်နမံၤ, ဖုဖိဝဲဖိသ့ၣ်ဧၢ, နမ့ၢ်ထံၣ်လီၤ နနီၢ်မုၣ် ဒိးအီၣ်တၢ်ဂီၤမူဒုး ကိးလဲကိးဆၢက့ၤက့ၤ ယကဒိးကတဖျၢၣ်နီၤ, နီၢ်နီၢ်မုၣ်ကဒိးထါတဖျၢၣ်, ဖုဖိဝဲဖိလၢကီၢ်ချၢန့ၣ်, လဲၤလၢဝ့ၢ်ပူၤတၢ်အီၣ်အါ အီၣ်တၢ်ဝံၣ်ယဲထီၣ်ဘၣ်နၤ, ယကဒိးဖျၢၣ်နီၤ, တဲဝဲ လဲၤလၢဝ့ၢ်ပူၤတၢ်အီၣ်ပီၤ အီၣ်တၢ်ဝံၣ်ယဲထီၣ်ဘၣ်ကၠီ တၢ်နါယၤကညီမုၣ်ဖိသၢ, အိၣ်တနါကျဲလၢကီၢ်အံၤ အီၣ်တၢ်ဝံၣ်ယဲဘၣ်နမံၤ, တၢ်နါ တၢ်နါ, တၢ်ပနီၣ်တမ့ၢ်ဘၣ်, ပဝဲဖိအိၣ်လၢကီၢ်ပူၤကီၢ်ချၢ အီၣ်တၢ်မ့ၢ်ဝံၣ်တနီၣ်ဘၣ်ကိးဂၤဒဲးလီၤ, ယဲဒၣ်ယနီၣ်ဘၣ်ယပုၢ်ဝဲကိးဂၤ, ယမ့ၢ်အီၣ်ဘၣ်မ့ၢ်လၢပူၤန့ၣ်, ယနီၣ်ဘၣ်ယပုၢ်ဖိဝဲဖိလၢကီၢ်ချၢလၢန့ၣ်, ဒိၣ်မး, နီၣ်ဘၣ်ဒိၣ်ကတၢၢ် အဝဲအိၣ် တကိးမုၣ်လၢကီၢ်ချၢတၢ်တဲဝဲဒၣ် ထံၣ်လၢသုဒိတၢ်ဂီၤမူန့ၣ်ဘၣ် တဲဒၣ်, ပကွၢ်သုအီၤဒီးမုၢ်တံၢ်တဲဝဲဒၣ်, မဟါကီ း ကွၢ်မုၢ်တံၢ်, ယကၠီဖးမး, ကၠီဖိလၢကီၢ်ချၢမ့ၢ်ထံၣ်ဘၣ်နီၤ, ကၠီဖိထံၣ် အံၤ, ထံၣ်ဘၣ်လၢကၠီဖိန့ၣ်, မ့ၢ်ထံၣ်ဘၣ်ဒ်ကိးလဲကိးဆၢ ပဟဲဒိးက့ၤလၢ ယဒ့ဖိစီၤဘံၣ် YouTube ပူၤအံၤ, ပတသ့ၣ်ညါဝဲအါဟီၣ်ဒံးဘၣ်, သ့ၣ်ညါဝဲဒၣ်လၢအါဒံးဘၣ်, မ့ၢ်သ့ၣ်ညါဒုး ပဟဲဒိး ဒုး ပဘၣ်သ့ၣ်ညါဝဲဒၣ်လီၤ ပဟဲ, မၤစၢၤ ဒီးအီၣ်ကီၢ်ပူၤနီတဘျီ ဒီးတၢ်ဘၣ်တၢ်လၢတၢ်တစိၢ်, မၤတစိၢ်, ယၤ, ယဲ ဒ်သိးပှၤမၤတၢ်လိာ်ကွဲ, အိၣ်ခူသူၣ်ဝဲ, ခူသူၣ်ဘၣ်, ဝံၤ, အိၣ်ခိး, ပမၤနံၤခုၣ်လၢဖံ, လဲၤ, လူၤအီၣ်ယဲ, ကလဲၤ, အီၣ်ကီၢ်မ့ၢ်လဲၣ်, အီၣ်တလဲၣ်ဒၣ်, အီၣ်မ့ၢ်လဲၣ်, အီၣ်မ့ၢ်လဲၣ်, တၢ်အိၣ်ဖှိၣ်ဝဲ, မၤဒ်ဒ်, အီၣ်ဘၣ်လံ, အကဒဲဘၣ်လၢလီၤကၢ်လူၤအီၣ်ခိၣ်ပူၤတဖၣ်တပူၤ, တၢ်မုၢ်နီၤပှၤတဘၣ်ဟ့ၣ်လီၤအီၣ်ဒၣ်တဲဝဲ, ဒ်ယၤပှၤမၤလိာ်ကွဲတၢ်န့ၣ် မၤတကိၢ်နီၤ, ကိၢ်ကိၢ်ကိၢ်, အံၤတိၢ်တဖဲ, တဘၣ်ဒ့ဒၣ်န့ၣ်လီၤ ပာ်ကညီၤညါနၤ, နအူပံယဲအံၤ နကဲသရၣ်အူပံ, နကဲသရၣ်အူပံဖးနၤယါ, အိၣ်ခိး အီၣ်မ့ၤဝံၤလံ ပအီၣ်က့ၤကိၣ်, အီၣ်က့ၤကိၣ်, ပှၤမ့ၤဝံၤလံ ဒီပုၢ်ဒီဝဲၢ်ဧၢ, အီၣ်ကိၣ်အီၣ်ဒီဝံၤလံ, က့ၤဒီး, ကဒိထါဒီးဝံၤလံက့ၤ, အီၣ်က့ၤအီၣ်ကိၣ်, အီၣ်ကိၣ်, ဘၣ်ဆၣ်, ဘၣ်ဆၣ်, တၢ်အိၣ်မူ, တၢ်မူဖဲလံလီၤ, မ့ၢ်ဘၣ်, အီ ၣ်မ့ၤဝံၤဘၣ်, ဒိကဲတမ့ၢ်ဧါ, မၤကတၢၢ်ဖဲအံၤလၢ အံၤနီၤ ဒီပုၢ်ဒီဝဲၢ်လၢကီၢ်ပူၤကီၢ်ချၢကိးဂၤဒဲးနီၤ, အဝဲကညီမုၣ်ဖိတဒူၣ်အံၤနီၤ ပကမၤကတၢၢ်က့ၤတၢ်အိၣ်မူဖဲလီၤနီၤ, အဝဲအိၣ်ဆူၣ်အိၣ်ချ့ မၤသ့အီၣ်ကဲကိးဂၤကွၢ်နီၤ, တၢ်ဘျုး, တၢ်ဘျုး, ကိးဂၤဒဲး, bye bye.